ခဲအံၤန့ၣ် ယကမၤပျးဒီးသု Honda CR-V တခွ့အသိ transmission သိ, ပကဒိးန့ၢ် transmission သိ အသီဒီးလီၢ်လံၤလဲၤကွၢ်လိာ်သးယဲလဲၣ်မနီၤ. ပမၤန့ၢ်အသိလီၢ်လံၤလံ တၢ်တခါအံၤ, ကဲထီၣ်လၢကါပူၤ, တၢ်တခါအံၤအသိသီ, အသိသီလၢယဖီၣ်လီၤမုၢ်ကီးတဘိအံၤနီၤ, တၢ်တဘိအံၤမနီၤ, ယကဘိလီၤပျးသုနီၤ. ကဲအသိဒီးလီၢ် အသီဒီးလီၢ်လံၤ, နကွၢ်လၢအဘူးဝံၤ အသီဒုးဘီဂီၤဆွံလီၤန့ၣ်, တၢ်တခါအံၤ transmission သိ, Honda transmission auto အဂီၢ်မနီၤ. OK, တၢ်တခါအံၤအသိလီၢ်လံၤ, တၢ်တခါအံၤအသိသီ, လၢပထုးထီၣ်လၢကါတခွ့အပူၤန့ၣ်လီၤ. ထံအသိထံဒုးဘၣ်အသံနီၤ. အဃိန့ၣ် ကြၢးလၢပလဲဝဲဒၣ် transmission အသိ အမၤလၢမ့ၢ်ပှဲၤလၢပှၤပာ်ပနီၣ်ဝဲအသိန့ၣ် ကြၢးလၢပလဲဝဲန့ၣ်လီၤ. Alright. ခဲခါအံၤ ယကထုးထီၣ်ပျးသုမူၤလံၤလၢဖးလၢ်တဖျၢၣ်န့ၣ်, မူၤလံၤတဖျၢၣ်ဝဲဒၣ်တဖျၢၣ်အံၤ, အဃံလဲၤလဲၤန့ၣ် အထးဃံလဲၤလဲၤနီၤ. ကဲ ပကလဲၤပာ်လီၤလၢတၢ်ကံးညာ်အပူၤ, လၢပကလဲၤကွၢ်ဆၢဝဲဒၣ်ထးဃံအိၣ်ထဲလဲၣ်မနီၤ. နကွၢ်ထးဃံတီၢ်တံၢ်လီၤန့ၣ်, ထးဃံထးဃိးလဲၤလဲၤနီၤအံၤ, ဖးန့ၢ်နီၤ ထးဃံလဲၤလဲၤအံၤ, ထးဃံတီၢ်တံၢ်လီၤနီၤ. OK, ပကမၤကဆှီအီၤ, ထးဃံလဲၤလဲၤန့ၣ်. န့ၣ် အမ့ၢ်ကဆှီန့ၣ် ကဘၣ်ဝဲယဲမနီၤ, ယမ့ၢ်တကဆှီလီၤတံၢ်ဒံးဘၣ်. လၢအသိသီဒီးသိလီၢ်လံၤ. မၤကဆှီဝံၤလံ, လၢဘၣ်တ့ၢ်လီၤက့ၤ ပက့ၤဘၣ်က့ၤဒၢနုာ်လီၤက့ၤအလီၢ်နီၤ. OK, ခဲခါအံၤ ပအိၣ်ခိးဝဲဒၣ်ထီၣ်ဘး 45 မံးနံးလံနီၤ. အသိဒုးဟဲလီၤလၢာ်ထီၣ်ဃၣ်ဃၣ်လံနီၤ. နအိၣ်ခိးမ့ၢ်ကဲဒ် နအိၣ်ခိးနံၤဒံးမနီၤ. ဟဲလီၤက့ၤပူၤတိၢ်ပူၤတိၢ်လီၤမနီၤ. ခဲခါအံၤဒ်န့ၣ် ယကပ့ၤဝဲလီၤနီၤ. Alright. အသိလၢာ်လံအဃိန့ၣ် ဘၣ်ပ့ၤလီၤနီၤ. ဒီးဒ်န့ၣ် ဝံၤဃံဒီးတၢ်တဘိအံၤ, ထါအံၤဒီးတၢ်တဘိအံၤနီၤ. Alright, ဝံၤလံ. ထါအံၤဒီးဖဲဃဲ, ယမၤလီၤတံၢ်အီၤ ဒ်သိးကဆှဲကဆှီ, ကဆှဲကဆှီမူၤလံၤကနၤ, ဒ်သိးပကသ့ၣ်ညါလၢ မၤကဆှဲကဆှီကနၤဝံၤလီၤဒ်လဲၤဘိလီၤသိန့ၣ်လီၤနီၤ. OK, တဘၣ်အၢဘၣ်သီတအိၣ်လၢၤဘၣ်, လီၤဒ်န့ၣ် အိၣ်လီၤပဘၣ်လဲၤ ဘိလီၤယသိ, ဘိလီၤအသိန့ၣ် နဟဲထီၣ်ဖဲအံၤ, ဘျီနကွၢ်လီၤဖဲတၢ်တီၢ်ဖဲန့ၣ် အဖီလာ်န့ၣ် ကအိၣ်ဒီး distance ဘိနီၤ, ကအိၣ်ဒီးဘိတဘိ လီၤဒ်န့ၣ် နဘၣ်မၤန့ၢ်အခွး ကဒီးယါအံၤလီၤဒ်န့ၣ် နဘၣ်ဂီၤလီၤဖဲအံၤ, လီၤဒ်န့ၣ် နဘိလီၤသိန့ၣ်လီၤ. Alright. ကဲတုၤလၢနဟဲထီၣ်ယဲလီၤဒ်န့ၣ် နကွၢ်လီၤဝဲတၢ်ကဆူးဖဲအံၤ, လၢတၢ်ကဆူးဖဲအံၤအိၣ်ဒီးအဘီဘီဖိတဘ့ၣ်အံၤန့ၣ်, ဖဲအံၤ တၢ်တဘိအံၤန့ၣ်, ဒီးနထဲးထီၣ်အီၤ အံၤတၢ်တဘိအံၤနီၤ, ထဲးထီၣ်ယဲအံၤ, လီၤပာ်ထီၣ်ဖဲအံၤတၢ်တဘိအံၤန့ၣ်, လီၤဒ်န့ၣ် နဂီၤလီၤက့ၤ ဆံးလီၤက့ၤတၢ်ကဒီးတဘ့ၣ်အံၤ, တုၤလၢအတုၤလီၤလၢအဖီလာ်န့ၣ်နီၤ. OK. အိၣ်သဒီးတဘ့ၣ်အံၤ, ထံၣ်ဒီးဘၣ်ကီယဲၢ်ယဲၢ်မးနီၤ. OK.